မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါအီးကထိဘၢၣ်ထီၣ် 15 သီ, 2021, ဒီးပကမၤလိသကိး 2 ၡမူၤအ့လး အဆၢဒိၣ် 10, အဆၢဖိ 1 ပလၢ 13 အံၤန့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, နလၢပှဲၤဒီးတၢ်ဘျုးတၢ်ဖှိၣ်, နလၢပှဲၤဒီးတၢ်ဆိၣ်ဂ့ၤဆိၣ်ဝါ, နလၢပှဲၤဒီးတၢ်အဲၣ်တၢ်ကွံတၢ်ခုကယာ်အဃိသတး ပသန့ၤပသးလၢနၤလီၤ. ပကွၢ်ထီၣ်ဆူနအိၣ်ခီဖျိနကလုၢ်နကထါတၢ်မ့ၢ်တၢ်တီ လၢကမၤစၢၤပှၤကဟ့ၣ်ဂံၢ်ဟ့ၣ်ဘါပှၤဒီးပစံးဘျုးနၤ, ဒီးပဒိးန့ၢ်ဘၣ်တၢ်ဂံၢ်တၢ်ဘါတၢ်ဆိၣ်ဂ့ၤဆိၣ်ဝါ, တၢ်သ့ၣ်ညါနၢ်ပၢၢ်တၢ်ကူၣ်သ့တၢ်သးဖးအဃိသတးဒီး ပစံးဘျုးက့ၤနၤလီၤ. ကတီၢ်နၣ်ရံၣ်ခဲအံၤ ပအိၣ်လၢကစၢ်ယွၤအလီၢ်ပစိာ်အမဲာ်ညါ ဒီးပကွၢ်ထီၣ်တၢ်ဆူကစၢ်အအိၣ်, ဒ်သိးဒီးပကမၤလိထံၣ်န့ၢ်နကလုၢ်နကထါဒီးကစၢ်ကွၢ်လီၤပှၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲး, ပဝဲတဂၤဘၣ်တဂၤမ့ၢ်ဂ့ၤ, ပဝဲဟံၣ်ဖိဃီဖိဒူၣ်ဖိထၢဖိမ့ၢ်, ပဝဲဒူသဝီတၢ်အိၣ်ဖှိၣ်ဖိမ့ၢ်ဂ့ၤ, ပဝဲခရံာ်စၢၣ်ဖိလံၤပျဲၢ်ဘီၣ်လီၤဘှံးလီၤယံၤခဲလၢာ် ကစၢ်ကွၢ်လီၤပှၤကစၢ်ဆိၣ်ဂ့ၤက့ၤပှၤ, ပဃ့တၢ်နာ်ခဲလၢာ်နဖိယ့ၣ်ၡူးခရံာ်မံၤအဃိလီၤပၢ်ယွၤဧၢ, အၤမ့ၣ်. လံာ် 2 ၡမူၤအ့လး အဆၢဒိၣ် 10 အဆၢဖိ 1 ပလၢ 13 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ထံကီၢ်ခံဘ့ၣ်ဟဲထီဒါ, ဒၤဝံးမၤနၢၤက့ၤဒုၣ်ဒါ. အဝဲထံကီၢ်ခံဘ့ၣ်လၢမ့ၢ်ဝဲဒၣ်ပှၤ Ammonites ပှၤဂၤအမိၢ်ဖိ, ဒီးပှၤစူၤရံဖိသ့ၣ်တဖၣ်န့ၣ် ဟဲထီဒါဝဲဒၣ်စီၤဒၤဝံး, ယူဒၤအံၣ်စရ့လးအစီၤ အဘီအမုၢ်လီၤ, အစီၤပၤလီၤ. ဘၣ်ဆၣ်က့န့ၣ်ဒီး စီၤဒၤဝံးမၤနၢၤက့ၤဝဲဒၣ်အဒုၣ်အဒါအံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 9 လီၤ. အဆၢဖိ 9 န့ၣ်စံးဝဲဒၣ်, ဒီးတုၤစီၤယိၤအၤထံၣ်လၢတၢ်ဒုးသုးအလီၢ်အိၣ်ဝဲလၢအမဲာ်ညါ, ဒီးလၢအချၢဃံဒီး ဃုထၢပှၤဃုထၢဖိခဲလၢာ်လၢအံၣ်စရ့လးအကျါ, ဒီးကတဲာ်ကတီၤအီၤထီဒါပှၤစူၤရံဖိလီၤ. ဒီးပှၤအိၣ်လီၤတဲာ်တဖၣ်န့ၣ် ပာ်ဝဲလၢအဒီပုၢ်ဝဲၢ်အဘံၣ်ၡဲအစုပူၤ, ဒ်သိးအကပာ်အီၤထီဒါပှၤဂၤမိၢ်ဖိလီၤ. အဆၢဖိ 9 အဆၢဖိ 10 န့ၣ်န့ၣ် အဝဲအံၤန့ၣ် ပှၤလၢအထီဒါန့ၣ် ပှၤစူၤရံဖိ, ဒီးပှၤဂၤမိၢ်ဖိလီၤ. ပှၤစူၤရံဖိန့ၣ်န့ၣ်ဒီး အဝဲသုးခိၣ်ဖးဒိၣ်လၢအမ့ၢ်စီၤယိၤအၤန့ၣ်န့ၣ် ကထီဒါက့ၤဝဲ, ဒီးလၢပှၤဂၤမိၢ်ဖိန့ၣ်န့ၣ် စီၤအဘံၣ်ၡဲ, ဒီပုၢ်ဝဲၢ်အဘံၣ်ၡဲ, အဝဲသုးခိၣ်အီၤလီၤ. ဒီးကထီဒါက့ၤဝဲဒၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ကလုၢ်ထူလီၤ. အဝဲပဒုၣ်ပဒါဟဲခံဖု, ဒီးအဃိသတးန့ၣ်ဒီး အဝဲသ့ၣ်တဖၣ်စ့ၢ်ကီးန့ၣ်ဒီး ပာ်ဖှိၣ်လီၤအသးခံဖု, ဒီးထီဒါက့ၤဝဲဒၣ်အဒုၣ်အဒါအံၤဒီးအံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် တၢ်ကတိၤလၢညါန့ၣ်န့ၣ် ပတၢ်အိၣ်မူအပူၤန့ၣ် ပဘၣ်ထံၣ်ဖျါ ပဒုၣ်ပဒါသ့ၣ်တဖၣ်အံၤန့ၣ် အိၣ်ဝးတရံးပှၤအံၤန့ၣ်လီၤ. စီၤယိၤအၤ ဒ်သုးခိၣ်ဖးဒိၣ်တဂၤအသိးန့ၣ် အဝဲထံၣ်စိဝဲ, ဒီးအဝဲပှၤကဟဲထီဒါအီၤလီၤ. စီၤဒၤဝံးအံၤန့ၣ်န့ၣ် မၤတၢ်ဂ့ၤ, ဘၣ်ဆၣ်က့အီၤန့ၣ်န့ၣ် ပှၤမၤဆၢက့ၤအီၤလၢတၢ်အၢ, ဒီးသုးမုၢ်သံၣ်ဘိသ့ၣ်တဖၣ်ဟဲဝဲဒၣ်. အဃိသတးန့ၣ် ပတၢ်အိၣ်မူအပူၤန့ၣ်န့ၣ် မ့ၢ်တၢ်မနုၤဟဲထီဒါပဝဲဒၣ်သ့ၣ်တဖၣ်လဲၣ်. တၢ်အၢတၢ်သီတၢ်ခံးတၢ်နၤ ကဲတၢ်ဆူးတၢ်ဆါ, ဒီးခဲအံၤန့ၣ် တၢ်ဝဲဆဲန့ၣ် မ့ၢ်ကပၢၢ်တုၤဆူလဲၣ်ဆူလဲၣ်တဲတဘၣ်. ဘၣ်ဆၣ်က့အီၤန့ၣ်န့ၣ် ပတၢ်မၤနၢၤန့ၣ်အိၣ်ဒၣ်လၢဒၣ်ကစၢ်ယွၤအပူၤလီၤ. လံာ်ရိမ့ၤအဆၢဒိၣ် 8 န့ၣ် လၢတၢ်ခဲလၢာ်အပူၤန့ၣ် ပမ့ၢ်ပှၤလၢအမၤနၢၤတၢ်လၢလၢပှဲၤပှဲၤ လၢပကစၢ်သးဘိယ့ၣ်ၡူးခရံာ်အပူၤလီၤ. မ့ၢ်မတၤကလီၤဖးပှၤ, ကမၤလီၤဖးပှၤဒီး ပကစၢ်ယွၤတဂၤလဲၣ်. မ့ၢ်တၢ်နးတၢ်ဖှီၣ် တၢ်သးဝံၤလီၤဒိဧါ, ဃဲၣ်ဧိၤနးဧိၤဧါ, တၢ်ဒုးတၢ်ယၤဧါ, တၢ်လၢအကမၤလီၤဖးပှၤ အိၣ်အမံၤမံၤအမံၤမံၤ ဘၣ်ဆၣ်က့န့ၣ်ဒီး တၢ်ဒုးစဲန့ၣ်န့ၣ် မၤလီၤဖးပှၤဒီးကစၢ်ယွၤတသ့ဘၣ်အံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် ဒၤဝံးဆှၢတၢ်လၤကပီၤ ဂၤမိၢ်မၤလၢမဲာ်ဆှးလီၤ. အခီပညီန့ၣ်န့ၣ် စီၤဒၤဝံးအံၤန့ၣ်န့ၣ် အခီပညီန့ၣ် ဂၤမိၢ်အစီၤပၤ စူးကွံာ်အသး, စူးကွံာ်အသးတဘျီဃီဒီး မ့ၢ်လၢတဘျီန့ၣ် မၤဂ့ၤမၤဘၣ်တဂၤ စီၤဒၤဝံးအဃိသတးန့ၣ်အီၤန့ၣ်ဒီး စီၤဒၤဝံးအီၤန့ၣ် ဆှၢလီၤတၢ်လၤတၢ်ကပီၤဆူစီၤပၤ လၢအစူးကွံာ်သးတဂၤအဖိခွါအအိၣ်, ဘၣ်ဆၣ်က့အီၤန့ၣ်အီၤန့ၣ်ဒီး စီၤပၤအဖိခွါန့ၣ် အပှၤကူးလိာ်တၢ်သ့ၣ်တဖၣ်တဲလၢတၢ်ဝဲအံၤန့ၣ်န့ၣ် အိၣ်ဒၣ်ပှၤဟဲကွၢ်ခူသူၣ်နၤလီၤ. မ့ၢ်နတၢ်ဂံၢ်စၢ်ဘါစၢ်အိၣ်ဖဲလဲၣ်ဒီး စီၤဒၤဝံးဆှၢလီၤအခၢၣ်စးယဲန့ၣ်န့ၣ် အဝဲန့ၣ်ပှၤဖီၣ်အဝဲသ့ၣ်, ဒီးပှၤလူၤအခၣ်ဆူၣ် ပှၤတ့ၢ်ထီၣ်တဲာ်အဆ့, ဒီးအဝဲန့ၣ်မ့ၢ်တၢ်မၤမဲာ်ဆှး, တၢ်မၤလီၤဆံးလီၤစှၤအဝဲဒၣ်သ့ၣ်တဖၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢလီၤ. အခီပညီန့ၣ်န့ၣ် ပဆှၢလီၤ ပတၢ်အိၣ်မူပူၤန့ၣ် ပဆှၢလီၤ တၢ်ထုကဖၣ်သ့ၣ်တဖၣ်, ပဆှၢလီၤတၢ်ဆၢဂ့ၤဆၢဝါသ့ၣ်တဖၣ်, လၢညါခီန့ၣ် ပဘါထုကဖၣ် ပထံပကီၢ်အဂီၢ် ပဒိၣ်ပပှၢ်အဂီၢ် စီၤလိၤစီၤပၤအဂီၢ်, ဒီးပှၤမံသ့က့ၤ ပကၠိပကီၢ်ဝဲဒၣ်ဘၣ်ဆၣ်က့န့ၣ် အိ အဝဲအံၤန့ၣ်န့ၣ် ဒီးကစၢ်ယွၤ အတၢ်သုးတၢ်ကျဲၤဧါ မနုၤလဲၣ် ပပာ်လၢကစၢ်ယွၤအစုပူၤ ဘၣ်ဆၣ်က့န့ၣ်ဒီး ပှၤမၤမဲာ်ဆှးပှၤ တုၤမုၢ်မဆါတနံၤညါအံၤ လၢပတၢ်အိၣ်မူအပူၤန့ၣ် အိၣ်ဝဲဒၣ်အံၤန့ၣ်လီၤ. ဘၣ်ဆၣ်က့န့ၣ်ဒီး ကျဲအိၣ်ဝဲဒၣ်လၢပကမၤနၢၤက့ၤ ပဒုၣ်ပဒါတဖၣ်အံၤန့ၣ်လီၤ. ဝဲတၢ်မၤလိဝဲန့ၣ်မ့ၢ်ဖဲအဆၢဖိ 1 ပလၢအဆၢဖိ 5 အံၤန့ၣ်လီၤ. ဒီးတၢ်န့ၣ်အလီၢ်ခံ တၢ်မၤအသးလၢပှၤဂီၢ်မုၢ်ဖိအစီၤပၤသံဝဲ, ဒီးအဖိခွါစီၤ ဃၤနူၣ် ကဲထီၣ်စီၤပၤလၢအလီၢ်လီၤ. ဒီးစီၤဒၤဝံးစံးဝဲဒၣ်, ယကမၤဘျုးမၤဖှိၣ် စီၤနၤဃၣ်အဖိခွါစီၤဃၤနူၣ် ဒ်အပၢ်မၤဘျုးမၤဖှိၣ်ယၤအသိးန့ၣ်လီၤ. လၢညါခီန့ၣ်န့ၣ်ဒီး အမိၢ်အဝဲသ့ၣ်တဖၣ်န့ၣ် အစီၤပၤန့ၣ် မၤဂ့ၤမၤဘျုးဘၣ်ဝဲဒၣ် စီၤဒၤဝံး, ဒီးစီၤဒၤဝံးမၢပှၤလဲၤမၤမုာ်ထီၣ်က့ၤအီၤ လၢအပၢ်အဃိလၢအခ့အပှၤအစုပူၤလီၤ. ဒီးစီၤဒၤဝံးအခ့အပှၤ ဟဲနုာ်လၢပှၤဂီၢ်မုၢ်ဖိအကီၢ်ပူၤလီၤ. တၢ်လၢကီၢ်ဂီၢ်မုၢ်အီၤန့ၣ် အိၣ်ဝဲဒၣ်လၢ အခီပညီန့ၣ်န့ၣ် ပီၣ်လဲၣ်သံအဖီခိၣ်လၢ ယၤဒ့ၣ်အမုၢ်ထီၣ်တခီ, ယၤဒ့ၣ်အမုၢ်ထီၣ် ဒီးပီၣ်လဲၣ်သံ အဝဲအံၤန့ၣ်န့ၣ် လၢမုၢ်နုာ်တခီန့ၣ်န့ၣ် ယရူၤၡလ့ၣ်အိၣ်, ဒီးဆူအမဲာ်ညါတခီန့ၣ် ပှၤဂီၢ်မုၢ်ဖိအထံအကီၢ်လီၤ. အဆၢဖိ 3 န့ၣ်ဒီး ပှၤဂီၢ်မုၢ်ဖိအခိၣ်တဖၣ် စံးဘၣ်အကစၢ်စီၤဃၤနူၣ်, စီၤဒၤဝံး မၤလၤကပီၤနပၢ်လၢနမဲာ်လၢအမၤမုာ်ထီၣ်က့ၤတၢ်တဖၣ်ဆူနအိၣ်ဧါ. ဆူနအိၣ်ဧါ. စီၤဒၤဝံးမၢအခ့အပှၤ ဟဲဃုတၢ်လၢဝ့ၢ်ပူၤ ဒီးကွၢ်ဟုၣ်တၢ်လၢအပူၤ, ဒီးမၤဟးဂီၤအီၤန့ၣ်တမ့ၢ်ဘၣ်. ဒီးစီၤဃၤနူၣ်ဟံးန့ၢ် စီၤဃၤနူၣ်ဟံးန့ၢ်စီၤဒၤဝံးအခ့အပှၤ, ဒီးလူၤအခၣ်ဆူၣ်တခီ, ဒီးကူးတဲာ်အဆ့လၢအသးကံၢ်ပူၤ ဖဲအခံကီၢ်, ဒီးပျၢ်အီၤလီၤ. ဒီးပှၤစံးဘၣ်စီၤဒၤဝံး, အဝဲဒၣ်မၢပှၤလဲၤသဂၢၢ်အီၤ, အဂ့ၢ်ဒ်အံၤ, ပှၤကညီန့ၣ်အမဲာ်ဆှးဒိၣ်မးလီၤ. ဒီးစီၤပၤစံးဝဲဒၣ်, အိၣ်လၢယရံၣ်ဃိၤ တုၤသုခၣ်ဆူၣ်ထီၣ် ဒီးဟဲက့ၤတက့ၢ်. အဝဲန့ၣ်လၢဝ့ၢ်ယရံၣ်ဃိၤ, အဝဲကအိၣ်ဝဲဖဲန့ၣ်, ဒီးတုၤခၣ်ဆူၣ်ထီၣ်မးကဘၣ်ဟဲက့ၤလီၤ. အခီပညီန့ၣ်န့ၣ် တၢ်လၢပှၤလူၤနခၣ်ဆူၣ်တခီ, ဒီးပှၤပာ်တ့ၢ်ဃာ် မ့တမ့ၢ်ပှၤလူၤနခိၣ်သူ, နခိၣ်ကျိ, အဝဲတၢ်လၢလံာ်စီဆှံညါပူၤန့ၣ် အဝဲဒၣ် တၢ်မၤအံၣ်မၤဆံးနၤ, တၢ်မၤနၢၤမၤကျံၤနၤ, ဒီးအခီပညီ တၢ်မၤလီၤနသူၣ်နသ့ၣ်, တၢ်မၤမဲာ်ဆှးနၤလီၤ. အဃိသတးန့ၣ်န့ၣ်ဒီး စီၤဒၤဝံးမၢလီၤဘၣ်အပှၤယဲဒီး အဝဲစ့ၢ်အသးတမုာ်, အဃိသတးန့ၣ် တဲဘၣ်အပှၤယဲန့ၣ်န့ၣ် ဝံသးစူၤ အိၣ်လၢယရံၣ်ဃိၤတုၤသုခၣ်ဆူၣ်ယဲန့ၣ် ဟဲက့ၤထီၣ်က့ၤ အခီပညီ တုၤသုလၤကပီၤ, သုတၢ်လၤကပီၤယဲန့ၣ် အိၣ်ထီၣ်တက့ၢ်အံၤန့ၣ်လီၤ. အဃိသတးန့ၣ်န့ၣ်ဒီး မိၢ်စိပၢ်စိ ဖံစိဖုစိ တၢ်ဂ့ၤတၢ်ဝါတၢ်ဘျုးတၢ်ဖှိၣ်သ့ၣ်တဖၣ်ဒီး အခီပညီ ပအိၣ်ဃူအိၣ်ဖိး ပမၤဂ့ၤမၤစၢၤလိာ်သကိးပသး ဘၣ်ဆၣ်က့န့ၣ်ဒီး တၢ်မၤဆၢက့ၤပှၤလၢတၢ်အၢသ့ၣ်တဖၣ်အံၤအိၣ်ဝဲ, ဘၣ်ဆၣ်က့န့ၣ်ဒီး အခီပညီအဆၢကတီၢ်ဘၣ်ဒီး ပလၤကပီၤန့ၣ် ကအိၣ်ထီၣ်က့ၤဝဲဒၣ်အံၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ်န့ၣ် မ့ၢ်ဝဲဒၣ် ဂၤမိၣ်စူၤရံပာ်ဖှိၣ်သး ယိၤအးဘံၡဲ လူၤဃ့ၣ်တၢ်, အခီပညီန့ၣ်န့ၣ် ပှၤဆံဖုန့ၣ်န့ၣ် အဝဲသ့ၣ်တဖၣ်န့ၣ်န့ၣ် ဒွးဝဲဒၣ်လၢအခီပညီန့ၣ်န့ၣ် စီၤဒၤဝံးမၢလီၤအခၢၣ်စး တမ့ၢ်လၢတၢ်သူၣ်ဘျၢသးဘျၢဘၣ်, မ့ၢ်လၢအကဟဲကွၢ်ဟုၣ်တၢ် ဒီးကထံၣ်န့ၢ်တၢ်ဂံၢ်စၢ်ဘါစၢ်အလီၢ်အိၣ်ဒ်လဲၣ်ဒီး ကဟဲဒုးနၢၤ ပှၤဂၤမိၣ်ဖိသ့ၣ်တဖၣ်အဃိသတးန့ၣ် အဝဲသ့ၣ်တဖၣ်န့ၣ် ပာ်ဖှိၣ်ထီၣ်သကိးသး, ဂၤမိၣ်စူၤရံယဲန့ၣ် ပာ်ဖှိၣ်ထီၣ်သကိးသး, ဒီးအဝဲအံၤန့ၣ် ကဟဲဒုးတၢ်လီၤ. ဘၣ်ဆၣ်က့န့ၣ်ဒီး စီၤယိၤအး ဃိဒီးစီၤအဘံၡဲ အ အဝဲသ့ၣ်တဖၣ်န့ၣ် လုၢ်ဒုးဝဲဒၣ် လၢအလီၢ်ခံ လၢအချၢဃံမ့ၢ်ဂ့ၤ လၢအမဲာ်ညါမ့ၢ်ဂ့ၤဒီး ပှၤတဆၢန့ၣ်န့ၣ် ဘၣ်ဃ့ၢ်ကွံာ်ဝဲဒၣ်အံၤန့ၣ်လီၤ. အဝဲမ့ၢ်ဖဲအဆၢဖိ 6 ပလၢအဆၢဖိ 14 လီၤ. ဒီးတုၤပှၤဂၤမိၢ်ဖိထံၣ်လၢအနၢအုၣ်လၢစီၤဒၤဝံးအမဲာ်ညါ အခီပညီတၢ်လၢအဝဲသ့ၣ်မၤဝဲဆၢန့ၣ်န့ၣ် အခီပညီန့ၣ်န့ၣ် မ့ၢ်တၢ်လီၤမဲာ်ဆှး တၢ်သးဘၣ်အၢအလီၢ်လၢပှၤအံၣ်စရ့လးဖိအဂီၢ်, အဃိသတးန့ၣ်န့ၣ်ဒီး အဝဲသ့ၣ်သ့ၣ်ညါလၢအဝဲသ့ၣ်နၢအုၣ်လံ လၢစီၤဒၤဝံးအမဲာ်ညါဒီး ပှၤဂီၤဖိမၢလီၤဒီးငါပှၤစူၤရံဖိလၢစ့ အခီပညီပှၤဂီၤမုၢ်ဖိန့ၣ် ကဟဲဒုးတၢ်လၢအဂံၢ်ဘါဒၣ်ဝဲန့ၣ်တလၢဧိၤ, ဒီးကမၤဝဲအနၢၤလီၤ. အဃိသတးန့ၣ်န့ၣ်ဒီး ငါပှၤစူၤရံဖိလၢစ့, ပှၤသုးဖိခံကလး ဘၣ်ဃးဒီးဘ့ၤသရၣ်ဃိၣ်, ဒီးပှၤစူၤရံဖိဘၣ်ဃးဒီးစိဘၤ, ဒီးပှၤတကထိဘၣ်ဃးဒီးစီၤပၤမကၤ, ဒီးပှၤတကလးခံကထိဘၣ်ဃးဒီးစီၤအံၡတိာ်လီၤ. အခီပညီန့ၣ်န့ၣ် မၢလီၤဝဲဒၣ်ဒီး စီၤပၤအဂုၤအဂၤယဲန့ၣ်န့ၣ် ကဟဲမၤစၢၤအိၣ်ဒီးအသုးမုၢ်သံၣ်ဘိ, တကလးခံကထိအိၣ် တကထိအိၣ်ဒီး အဝဲန့ၣ် ခံကလးအိၣ်န့ၣ်လီၤ. အခီပညီပှၤသုးမုၢ်ဖိလၢ သၢကလးလွံၢ်ကလးညါ အဝဲဆၢန့ၣ်ဟဲလီၤ. ဒီးတုၤစီၤဒၤဝံးနၢ်ဟူဝဲဒီးမၤလိာ်စီၤယိၤအၤ ဒီးအပှၤသုးဖိပှၤအဆူၣ်ဂီၢ်မုၢ်ခဲလၢာ်လီၤ. အဃိသတးန့ၣ်ဒီး နကဘၣ်ကတဲာ်ကတီၤက့ၤ နသးလၢတၢ်ဒုးအဂီၢ်လီၤ. စီၤဒၤဝံးအံၤန့ၣ် အဝဲပာ်လီၤတၢ်ခဲလၢာ်ခဲဆ့လၢသုးခိၣ်စီၤယိၤအၤအစုပူၤ, ဒီးမၢလီၤစီၤယိၤအၤ ဒီးပှၤသုးဖိ အပှၤအဆူၣ်ဂီၢ်မုၢ်ခဲလၢာ်လီၤ. ဒီးပှၤဂီၤမုၢ်ဖိဟဲထီၣ်ကဒီး ဒီးကတဲာ်ကတီၤတၢ်ဒုးသုးဖဲတၢ်လဲၤနုာ်လၢပဲတြီအလီၢ် ဒီးပှၤစူၤရံဖိဘၣ်ဃးဒီးစိဘၤ ဒီးရဃိၣ် ဒီးအံၡတိာ် ဒီးမၤကၤအိၣ်ဝဲလၢတပူၤဒၣ်လၢတၢ်ပျီပူၤလီၤ. အဝဲသ့ၣ်အံၤန့ၣ်န့ၣ် ပာ်ဖှိၣ်ထီၣ်သကိးသးတဖုတဖုန့ၣ်လီၤ. စံနံၤတၢ်လီၢ်တၢ်ကျဲ ဒ်သိးကဟဲဒုးတၢ်လီၤ. ဒီးတုၤစီၤယိၤအၤထံၣ်လၢတၢ်ဒုးသုးအလီၢ်အိၣ်ဝဲလၢအမဲာ်ညါ ဒီးလၢအချၢဃံ, အခီပညီန့ၣ်န့ၣ် တၢ်လၢတၢ်ဒုးန့ၣ် အိၣ်လၢနမဲာ်ညါနချၢလၢနကပၤဝးတရံးလီၤ. မုၣ်ကီၤလံၢ်ဟးဝ့ၤဝီၤဃု ပှၤလၢအကယူၢ်လီၤဝဲလီၤ. ဟးဝ့ၤဝီၤကွၢ်ခူသူၣ်တၢ် ဒီးကယူၢ်လီၤပှၤအံၤန့ၣ်လီၤ. ဒီးစီၤယိၤအၤထံၣ်လၢတၢ်ဒုးန့ၣ် အိၣ်လၢအမဲာ်ညါဒီးအချၢဃံ, ဃုထၢပှၤဃုထၢဖိခဲလၢာ်လၢအံၣ်စရ့လးအကျါ ဒီးကတဲာ်ကတီၤထီဒါပှၤစူၤရံဖိလီၤ. ဒီးပှၤအိၣ်လီၤတဲာ်တဖၣ်န့ၣ် ပာ်ဝဲလၢအဒီပုၢ်ဝဲၢ် စီၤအဘံၣ်ၡဲအစုပူၤ ဒ်သိးအကပာ်အီၤထီဒါပှၤဂၤမိၢ်ဖိလီၤ. ပှၤစူၤရံဖိန့ၣ် မ့ၢ်ပှၤအဆူၣ်တဖုအဃိသတးန့ၣ်ဒီး အဝဲအံၤန့ၣ်န့ၣ် စီၤယိၤအၤအီၤန့ၣ် စံနံၤမူဒါ လၢအဝဲဒၣ်ကထီဒါလီၤ. အဃိသတးန့ၣ်ဒီး အဝဲအံၤန့ၣ် ပာ်ဖျါထီၣ်တၢ်ဒုးအ strategy ဘၣ် နကမၤနၢၤတၢ်န့ၣ်န့ၣ် တၢ်တမံၤန့ၣ်န့ၣ် နကဘၣ်အိၣ်ဒီးန strategy, န strategy လၢမတၤန့ၣ် ဆူၣ်လဲၣ်, ပှၤလၢအဆူၣ်န့ၣ် မတၤကဘၣ်ထီဒါက့ၤအီၤလဲၣ်. မုၣ်ကီၤလံၢ်န့ၣ် မ့ၢ်ဆူၣ်အဃိသတးန့ၣ် နမၤလၢနစိနကမီၤတန့ၢ်ဘၣ်. နဘၣ်မၤလၢကစၢ်ယွၤအကလုၢ်အကထါ, ကစၢ်ယွၤအမံၤ, ကစၢ်ယွၤအစိကမီၤ, ပကစၢ်သးဘိယ့ၣ်ၡူးခရံာ်အသွံၣ်လၢ အခီပညီန့ၣ် အပှ့ၤက့ၤပှၤ ပကစၢ်သးဘိယ့ၣ်ၡူးခရံာ်အမံၤ, အဃိသတးန့ၣ်ဒီး အဝဲဒၣ်ဘၣ်အိၣ်ဒီး strategy ဘၣ်ကတဲာ်ကတီၤ ပှၤလၢသုးဖိလၢအဆူၣ်ယဲဒီး အဝဲစ့ၢ် နကဘၣ်အိၣ်ဒီးန strategy လီၤ. ဆှံတခါန့ၣ် တၢ်ဒုးန့ၣ် ကဘၣ်အိၣ်ဒီးတၢ်ဃူတၢ်ဖိး တၢ်မၤစၢၤလိာ်သးလီၤ. အဝဲန့ၣ်န့ၣ်ဒီး အဝဲပာ်လီၤဝဲဒၣ် အခီပညီ အဝဲကဒုးတၢ်လၢတၢ်မဲာ်ညါတခီ လၢပှၤစူၤရံဖိ ဒီးစီၤအဘံၣ်ၡဲန့ၣ်န့ၣ် လၢပှၤဂၤမိၢ်ဖိလၢအလီၢ်ခံတခီ, ဒီးစံးဝဲဒၣ် အဝဲအံၤန့ၣ်န့ၣ် အဆၢဖိ 11 န့ၣ် စီၤယိၤအၤစံးဝဲဒၣ်, ပှၤစူၤရံဖိမ့ၢ်ဆူၣ်န့ၢ်ယၤတက့ၢ်ဒီး နဘၣ်မၤစၢၤယၤ. တၢ်လၢတၢ်ဒုးန့ၣ် ကမၤနၢၤတၢ်အဂီၢ်န့ၣ်န့ၣ် အခီပညီပဘၣ်မၤစၢၤလိာ်သကိးပသးလီၤ. ပဘၣ်ဘါထုကဖၣ်လိာ်သကိးပသး, သ့ၣ်နီၣ်လိာ်သကိးပသး, ဟ့ၣ်ဂံၢ်ဟ့ၣ်ဘါလိာ်သကိးပသးလီၤ. အခီပညီန့ၣ် ပှၤစူၤရံဖိမ့ၢ်ဆူၣ်အဃိသတးန့ၣ်ဒီး နဘၣ်ဟဲမၤစၢၤယၤ, ဒီးပှၤမိၢ်ဖိမ့ၢ်ဆူၣ်န့ၢ်နၤတက့ၢ်ဒီး နကဟဲမၤစၢၤနၤလီၤ. တံၤတဟီၣ်တက့ၢ်. တၢ်လၢတၢ်ဒုးန့ၣ်န့ၣ် အဝဲန့ၣ်န့ၣ် ဒိၣ်န့ၢ်ဒံးတၢ်စုကဝဲၤန့ၣ် အဝဲန့ၣ်မ့ၢ်ဒၣ်သးတၢ်ဂံၢ်တၢ်ဘါလီၤ. အဃိသတးန့ၣ်န့ၣ်ဒီး ဖဲစီၤမိၤၡ့သံအခါန့ၣ် ကစၢ်ယွၤ စီၤမိၤၡ့သံအခါဒီး ကစၢ်ယွၤဃုထၢထီၣ်စီၤယိၤၡူအခါန့ၣ် တံးထီၣ်နသးတက့ၢ်, ပာ်ဆူၣ်နသးတက့ၢ်, ပျံၤတၢ်တဂ့ၤ, အခီပညီန့ၣ် နာ်ယကလံၤကထါဆူစ့ၢ်မ့ၢ်ဂ့ၤ ဆူထွဲမ့ၢ် အဝဲန့ၣ်မ့ၢ်ဖးက့ၤကွၢ်လၢလံာ်ယိၤၡူအဆၢဒိၣ် 1 ဝဲန့ၣ်ညါပူၤန့ၣ်န့ၣ် ထဲပာ်ဆူၣ်ထီၣ်အသးလီၤ. တလဲၤတုၤဆူဒုၣ်ဒါဒီးတဒုးဘၣ်တၢ်ဒံးဘၣ်, ဘၣ်ဆၣ်က့အီၤန့ၣ်ဒီး တၢ်အဆိကတၢၢ်လၢကဘၣ်အိၣ်န့ၣ်န့ၣ် တၢ်မၤနၢၤအသးန့ၣ် ကဘၣ်အိၣ်လၢပပူၤ, ပအဲၣ်ဒိးထီဒါက့ၤတၢ်အၢတၢ်သီတၢ်ခံးတၢ်နၤ, ပအဲၣ်ဒိးမၤနၢၤက့ၤတၢ် အဝဲဆၢန့ၣ်န့ၣ်, အဃိသတးန့ၣ် တံးထီၣ်ဒီးအဆၢဖိ 12 အီၤန့ၣ်န့ၣ် တံးထီၣ်ဒီးပာ်ဆူၣ်ထီၣ်သကိးပသးလၢပပှၤဂီၢ်မုၢ်အဂီၢ်, ဒီးလၢပကစၢ်အဝ့ၢ်တဖၣ်အဂီၢ်တက့ၢ်. အဝဲအံၤန့ၣ်န့ၣ် ပှၤအံၣ်စရ့လးဖိ ပှၤယူဒၤဖိယဲန့ၣ် အိၣ်ဒီးအဝ့ၢ်ယဲန့ၣ်န့ၣ် အခီပညီမ့ၢ်ဆူအဃိသတးန့ၣ်ဒီး ဝ့ၢ်ခဲလၢာ်ခဲဆ့န့ၣ် ဘၣ်ကီဘၣ်ခဲလၢာ်လီၤ. ဒီးမ်ယွၤမၤတၢ်အဂ့ၤလၢအမဲာ်တက့ၢ်. ဒီးစိာ်အသုးဘူးအသးဒီးပှၤဂီၢ်မုၢ်အိၣ်ဒီးအီၤ ဒ်သိးအကဒုးတၢ်ဒီးပှၤစူၤရံဖိဒီးအဝဲသ့ၣ်ဃ့ၢ်လၢအမဲာ်ညါလီၤ. ဒီးပှၤဂီၢ်မုၢ်ဖိထံၣ်ဝဲလၢပှၤစူၤရံဖိဃ့ၢ်သတးဒီး ဃ့ၢ်စ့ၢ်ကီးဝဲလၢစီၤအဘံၣ်ၡဲအမဲာ်ညါ, ဒီးလဲၤနုာ်လၢဝ့ၢ်ပူၤလီၤ. ဒီးစီၤယိၤအၤဟဲက့ၤလၢပှၤအၤမိၣ်ဖိအအိၣ်, ဒီးဟဲက့ၤဝဲဆူယရူၤၡလ့ၣ်လီၤ. အခီပညီန့ၣ်န့ၣ် မၤနၢၤဝဲဒၣ် အဒုၣ်အဒါတဖၣ် ဒီးအဒုၣ်အဒါသ့ၣ်တဖၣ်န့ၣ် ဘၣ်ပျံၤဝဲဒၣ်, အဝဲဒၣ်သ့ၣ်တဖၣ်ဘၣ်ဃ့ၢ်ကွံာ်ဝဲဒၣ်လၢအမဲာ်ညါအံၤန့ၣ်လီၤ. အဃိသတးန့ၣ်န့ၣ်ဒီး ပဒုၣ်ပဒါအိၣ်လၢပကပိာ်ပကပၤ, လၢပလီၢ်ခံလၢပမဲာ်ညါ, အဃိသတးန့ၣ်ဒီး ပဘၣ်ပာ်ဆူၣ်ထီၣ်သကိးပသး မၤသကိးတၢ် ပကဘၣ်အိၣ်ဒီးပ strategy သ့ၣ်တဖၣ်, ခဲအံၤန့ၣ် ပှၤဖိသၣ်ဒီး ကဘါထုကဖၣ်တၢ်, ပှၤသးပှၢ်ဒီး ကဘါထုကဖၣ်, ပှၤသူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီး ကသန့ၤအသးလၢကစၢ်ယွၤ အဝဲဆၢန့ၣ် နဘၣ်အိၣ်ဒီးန strategy, တၢ်ထုကဖၣ်ကထီၣ်ဒၣ်ဝဲတနဲၣ်နဲၣ်လၢယွၤအဂီၢ်ထံး, အဝဲပခွဲးစၢၣ် ပမၤတၢ်ဒုၣ်တၢ်အီၣ် တၢ်ထုကဖၣ်ကီၢ်သ့ၣ်တဖၣ်စ့ၢ်ကီး ပမၤပအိၣ်ဒီးတၢ်ဒုၣ်တၢ်အီၣ် လံာ်စီဆှံကၠိ အိၣ်ဒီးတၢ်ထုကဖၣ်တၢ်ရဲၣ်တၢ်ကျဲၤသ့ၣ်တဖၣ် ပဘၣ်အိၣ်ဒီးပ strategy သ့ၣ်တဖၣ် လၢတၢ်မၤနၢၤအဂီၢ်အံၤန့ၣ်လီၤ. ဒီးတၢ်မၤလိသၢမံၤတမံၤအံၤန့ၣ်မ့ၢ်ဝဲဒၣ် ဒုၣ်ဒါပာ်ဖှိၣ် ဒုးမၤနၢၤ, စူၤရံပျံၤလၢကမၤစၢၤ, အခီပညီန့ၣ်န့ၣ် တၢ်န့ၣ် အဝဲသ့ၣ်ရှုလီၤ. စူၤရံတခီဒီး အၤမိၣ်န့ၣ်ရှု, ရှုဘၣ်ဆၣ်က့ အဝဲသ့ၣ်လၢခံန့ၣ် ပာ်ဖှိၣ်ထီၣ်ကဒီးအသးလီၤ. ပာ်ဖှိၣ်ထီၣ်ကဒီးအသးအါထီၣ် ကိးအါထီၣ်အသုးမုၢ်သံၣ်ဘိသ့ၣ်တဖၣ် ပတုၤလၢ Euphrates ဘၣ် လၢထံကျိဖရၣ်သးယဲန့ၣ်န့ၣ် အဝဲသ့ၣ်ကယဲၢ်မ့ၢ် ပှၤစူၤရံဖိယဲန့ၣ် ဟဲက့ၤ ပကဒုးမၤနၢၤကွံာ်ပှၤအံၣ်စရ့လးဖိ ပာ်ဖှိၣ်ထီၣ်သး ဘၣ်ဆၣ်က့န့ၣ်ဒီး အဝဲသ့ၣ် ပှၤဒုးခံဘျီတဘျီဒီး အဝဲသ့ၣ်မၤနၢၤ ပှၤအံၣ်စရ့လးဖိယဲမၤနၢၤကဒီးတၢ် ဒီးစူၤရံယဲန့ၣ် လၢခံန့ၣ် ပျံၤဝဲဒၣ်လၢ ကမၤစၢၤဝဲဒၣ် ပှၤဂၤမိၢ်ဖိအံၤန့ၣ်လီၤ. ဒီးမၤတၢ်ဃူတၢ်ဖိးဒီးပှၤအံၣ်စရ့လးဖိသ့ၣ်တဖၣ်အံၤန့ၣ်လီၤ. အဝဲမ့ၢ်အဆၢဖိ 15 ပလၢ 19 လီၤ. အဆၢဖိ 15, 19 န့ၣ် ဒီးပှၤစူၤရံဖိထံၣ်လၢအဘၣ်တၢ်ကျီကွံာ်အီၤလၢအံၣ်စရ့လးအမဲာ်ညါ, ဒီးအိၣ်ဖှိၣ်ရိဖှိၣ်လီၤ. အဝဲပဒုၣ်ပဒါယဲန့ၣ် အိၣ်ဖှိၣ်ရိဖှိၣ် အခီပညီ လံာ်ထါစံးထီၣ်ပတြၢၤအယူၢ် 2 န့ၣ်န့ၣ် စံးဝဲဒၣ် ဘၣ်မနုၤလၢပှၤကလုာ်တဖၣ်ကလၢ်ထီၣ်ဒီးပှၤဂီၢ်မုၢ်တဖၣ် ကူၣ်ထီၣ်ဖးလီၤတၢ်ကလီကလီန့ၣ်လဲၣ်. ဟီၣ်ခိၣ်အစီၤပၤတဖၣ်ပာ်ဆၢထၢၣ်အသး, ဒီးအိၣ်ဖှိၣ်ရိဖှိၣ်တပူၤဃီထီဒါယွၤဒီးအခရံာ်န့ၣ်လီၤ. အဃိသတးန့ၣ်န့ၣ် ပဒုၣ်ပဒါန့ၣ်န့ၣ် တမ့ၢ်ထဲလၢအကထီဒါပှၤကလုာ်ဘၣ်. မ့မ့ၢ်တခီန့ၣ် မုၢ်မဆါတနံၤညါအံၤန့ၣ် ထံကီၢ်ပဒိၣ်ပပှၢ်စီၤလိၤစီၤပၤယဲန့ၣ် ပာ်ဖှိၣ်ထီၣ်အသး အိၣ်ဖှိၣ်ရိဖှိၣ်တပူၤဃီထီဒါယွၤလီၤ. အခီပညီ ယွၤတပၢတၢ်လၢ မုၢ်မဆါတနံၤညါအံၤ, အခီပညီ ယွၤအတၢ်အဲၣ်တၢ်ကွံ, ယွၤအတၢ်ဃူတၢ်ဖိး, ယွၤအတၢ်ဝံသူၣ်စူၤဝံသးစူၤ, ယွၤအတၢ်သးကညီၤ, ယွၤအတၢ်အုၣ်က့ၤခီၣ်က့ၤ, ပကအုၣ်က့ၤခီၣ်က့ၤဒၣ်ပတၢ်လီၤ. အဃိသတးန့ၣ် ထါစံးထီၣ်ပတြၢၤအယူၢ် 2 န့ၣ်န့ၣ် အဝဲကတိၤတၢ်ဝဲန့ၣ် ဖ့တဲာ်ကွံာ်သကိးအပျံၤ, ဒီးကွံာ်တ့ၢ်သကိးအတၢ်စၢဃာ်တက့ၢ်. ဒီးကစၢ်ယွၤတဲတၢ်လၢယၤယွၤအံၤ ယပာ်လီၤလံယစီၤပၤ, ကစၢ်ယွၤန့ၣ်ပာ်လီၤအစီၤပၤ လၢကစၢၢ်စံယိၣ်အလိၤအံၤန့ၣ်လီၤ. အဃိသတးန့ၣ်ဒီး ဟီၣ်ခိၣ်အစီၤပၤယဲန့ၣ်န့ၣ် ကဘၣ်ဟဲက့ၤ ဒီးဆီၣ်လီၤက့ၤအသးလၢကစၢ်ယွၤအမဲာ်ညါန့ၣ်လီၤ. ဖဲအံၤန့ၣ်န့ၣ် ပှၤစူၤရံဖိထံၣ်လၢအဘၣ်တၢ်ကျီအံၣ်စရ့လးအိၣ်ဖှိၣ်လီၤ. ဒီးစီၤဟၤဒၤအ့စ့ၣ် မၢလီၤတၢ် ဒီးပှၤဟဲစိာ်ပှၤစူၤရံဖိ လၢအိၣ်လၢထံမိၢ်ပှၢ်ဝၣ်ဘၣ်ခီ, အဝဲထံမိၢ်ပှၢ်ဝၣ်ဘၣ်ခီန့ၣ်န့ၣ် အဝဲပတုၤဆူဘၤဘူၤလိၣ်လီၤ. အခီပညီန့ၣ်န့ၣ် ဆူထးခီ north တခီန့ၣ်န့ၣ် အဝဲန့ၣ်ကယဲၢ်မ့ၢ်ပှၤစူၤရံဖိ ကဲလၢခဲဆ့လၢအလဲၤအိၣ်ပတုၤလၢအခီပညီ Euphrates နီၤ, Euphrates Tigris အဝဲကိးဒၣ်လၢ ထံမိၢ်ပှၢ်အဝၣ်ဘၣ်ခီယဲန့ၣ်န့ၣ် အဝဲသ့ၣ်န့ၣ် စူၤရံဖိလၢထံမိၢ်ပှၢ်ဝၣ်ဘၣ်ခီ ဒီးအဝဲသ့ၣ်ဟဲက့ၤဆူဃ့လၤလီၤ. ဒီးဟးဒးရ့စ့ၣ် အပှၤသုးမုၢ်အခိၣ် စီၤၡိဘး လဲၤလၢအမဲာ်ညါလီၤ. ဒီးပှၤစံးဘၣ်စီၤဒၤဝံးဒီး အဝဲဒၣ်ဒုးအိၣ်ဖှိၣ်အံၣ်စရ့လးခဲလၢာ်ဒီးခီဂာ်ယၤဒ့ၣ်, ဒီးဟဲဆူဃ့လၤ, ဒီးပှၤစူၤရံဖိကတဲာ်ကတီၤထီဒါစီၤဒၤဝံး ဒီးဒုးသုးဒီးအီၤလီၤ. ဒီးပှၤစူၤရံဖိဃ့ၢ်လၢအံၣ်စရ့လးအမဲာ်ညါ, ဒီးစီၤဒၤဝံးမၤသံ ပှၤစူၤရံဖိအလ့ၣ်ကဟၣ် ပှၤကညီ အပှၤကညီ 700, ဒီးပှၤကသ့ၣ်သုးဖိ 40000, ဒီးကျီကွံာ်ပှၤသုးမုၢ်အခိၣ် စီၤၡိဘး လၢအသံဝဲဖဲန့ၣ်လီၤ. ဒီးစီၤပၤခဲလၢာ်လၢအမ့ၢ် စီၤဟးဒးရ့စ့ၣ် အခ့အပှၤတဖၣ်န့ၣ် ထံၣ်ဝဲလၢအဘၣ်တၢ်ကျီကွံာ်အီၤလၢအံၣ်စရ့လးအမဲာ်ညါ, ဒီးမၤဃူမၤဖိးဒီးအံၣ်စရ့လးဒီးမၤတၢ်လီၤ. ဒီးပှၤစူၤရံဖိပျံၤလၢအကမၤစၢၤဒံးပှၤဂၤမိၢ်ဖိန့ၣ်လီၤ. အခီပညီန့ၣ်န့ၣ် အဝဲသ့ၣ်တဒုးလၢတၢ်လၢၤဘၣ်, မၤစၢၤပှၤမီၢ်ဆၣ်တဘူၣ်လၢၤဘၣ်, ဒီးဂၤမိၢ်အစီၤပၤဆၣ်မီၤန့ၣ် အဝဲသ့ၣ်ရှုံးဝဲဒၣ်အံၤန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူအပူၤပအိၣ်ဒီးတၢ်ဒုးတဘျီဝံၤတဘျီ တကတီၢ်ဝံၤတကတီၢ်, ဘၣ်ဆၣ်က့အီၤန့ၣ်ဒီး ကစၢ်ယွၤမ့ၢ်အိၣ်ဒီးပှၤန့ၣ်ဒီး အဝဲအံၤန့ၣ်န့ၣ် ပမၤနၢၤတၢ်လီၤ. ဒီးပဒုၣ်ပဒါသ့ၣ်တဖၣ်ဒၣ်လဲာ် အခီပညီန့ၣ် ကမၤန့ၢ်ပတၢ်လီၤ. ဒီးမၤဃူမၤဖိးဒီးအံၣ်စရ့လးဒီးမၤအတၢ်လီၤ. မ်ကစၢ်ယွၤကဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒီးလံာ်စီဆှံတတီၤအံၤ, ဒုးနၢ်ပၢၢ်ပှၤလၢပဒုၣ်ပဒါသ့ၣ်တဖၣ်အိၣ်ဝးတရံးပှၤ, ပာ်ဖှိၣ်ထီၣ်သကိးအသး, အိၣ်ဖှိၣ်ရိဖှိၣ်ကူၣ်ထီၣ်ဖးလီၤ ဒ်သိးဒီးကမၤနၢၤပှၤအဂီၢ်လီၤ. ဘၣ်ဆၣ်က့န့ၣ်ဒီး ဒ်ပမ့ၢ်ယွၤအပှၤဃုထၢဖိ, ပအိၣ်ဒီးပခူပဝ့ၢ် ပဒူပသဝီ ပပှၤကလုာ်ဒီး ပကစၢ်ယွၤလၢအဘူၣ်ပဘူၣ်အီၤဘါအီၤအဃိသတးန့ၣ်ဒီး ကစၢ်ဧၢ, ပဘၣ်ဒုးဆၢက့ၤ ပဒုၣ်ပဒါသ့ၣ်တဖၣ်အံၤန့ၣ်လီၤ. လၢတၢ်န့ၣ်အဃိသတးဒီး ပှၤအံၣ်စရ့လးဖိဒုးတၢ်ဒီးမၤနၢၤတၢ်အသိးန့ၣ် ကစၢ်ဧၢ, ဆိၣ်ဂ့ၤက့ၤပဝဲပှၤခရံာ်ဖိသ့ၣ်တဖၣ် ပကမၤနၢၤတၢ်လၢတၢ်ဒုးအပူၤ ပပှၤကလုာ် ပကမၤနၢၤတၢ် ကိးကလုာ်ဒဲးကအိၣ်ဒီးအတၢ်မၤနၢၤ လၢအတၢ်ဒုးလၢမုၢ်မဆါတနံၤအတၢ်ကွၢ်ဆၢၣ်မဲာ်, ပှၤထံဖိကီၢ်ဖိသ့ၣ်တဖၣ်ကအိၣ်ဒီးတၢ်မၤနၢၤ, ပှၤကလုာ်သ့ၣ်တဖၣ်တကလုာ်ဘၣ်တကလုာ်ကအိၣ်ဒီးတၢ်မၤနၢၤဒီး ကဲမ့ၢ်တၢ်အၢတၢ်သီ တၢ်ခံးတၢ်နၤအစိကမီၤခဲလၢာ်ခဲဆ့သ့ၣ်တဖၣ် ကဒံကွံာ်ဒံဖျိးကွံာ်ဝဲဒီး ယွၤအတၢ်တီတၢ်လိၤတၢ်ဃူတၢ်ဖိးအကစၢ် ကပၢက့ၤတၢ်လၢထံကီၢ်တဘ့ၣ်အပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.